ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ် 23 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤ တဲပၠးတၢ်ကစီၣ်လၢ သုးက့သၢလီၢ်ကဝီၤနီၤ တဲဝဲဒၣ်သၢသီကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤဟဲခးလီၤတၢ်ဒီးကဘီယူၤအိၣ် 12 ဘျီ တၢ်ကစီၣ်ပာ်ဖျါတခါနီၤ ဒီးလၢဆီကီၢ်စဲၣ်အတၢ်ဒုးကစီၣ်နီၤ ဒီးယိၤဒိၣ်ကီၢ်စဲၣ် လၢလါၡိတကပၤန့ၣ် တၢ်ဒုးကစီၣ်ပာ်ဖျါတခါ ဒီးလၢ ပဝဲဒၣ်ကရံၣ်နံၤကီၢ်စဲၣ်နီၤ ကရံၣ်နံၤကီၢ်စဲၣ်န့ၣ် ကမၤတၢ်ဒုးလၢအကတၢၢ်တဘျီနီၤ တဲဒၣ် ကန့ၣ်အဃိန့ၣ် ဃ့ထီၣ်ဝဲလၢကမျၢၢ်ထံဖိကီၢ်ဖိပာ်ဖှိၣ်မၤသကိးတက့ၢ် တၢ်ကစီၣ်ပာ်ဖျါနီၤ. တဲဆိလၢသုးက့သၢလီၢ်ကဝီၤနီၤ သုးက့သၢလီၢ်ကဝီၤန့ၣ် ဖဲချၢၣ်ထူၣ်ကီၢ်ရ့ၣ်မးနီၤ လီၢ်ကဝီၤန့ၣ်မ့ၢ်ဝဲဒၣ် အဝဲဒၣ်ဒုၣ်ဒါသုးမီၤစိရိၤအကဘီယူၤဒုးသ့ၣ်တဖၣ်န့ၣ် သၢသီကတီၢ်ပူၤန့ၣ် ဟဲခးလီၤတၢ်အိၣ်ဝဲဒၣ် 12 ဘျီ တၢ်ကစီၣ်ပာ်ဖျါနီၤ. KNU ကညီဒီကလုာ်စၢဖှိၣ်ကရၢနီၤ ကီၢ်သူလ့ၤပၢပြးလီၢ်ကဝီၤမ့ၢ်လၢချၢၣ်ထူၣ်ကီၢ်ရ့ၣ်လၢညီလ့ပ့ၤ ခယဲၢ်မးနီၤ သုးက့သၢနီၤ အကတီၢ်ကိးပူၤဖဲ သုးက့သၢအကိးပူၤနီၤ ဖဲမိကီၢ်ဆၣ်နီၤ ဒီးလၢဒိကီၢ်ဆၣ် ကီၢ်ဆၣ်ခံဘ့ၣ်ကိးန့ၣ် ဒုၣ်ဒါသုးမီၤစိရိၤ ဟဲခးလီၤတၢ်ဒီးကဘီယူၤလၢသဝီပူၤသ့ၣ်တဖၣ်နီၤ ဟဲခးလီၤတၢ်န့ၣ် ဘၣ်ဝဲဒၣ်ပှၤသဝီ ဖိသၣ်ဖိ 5 နံၣ်တဂၤဒီး 2 နံၣ်တဂၤနီၤ ဒီးကမျၢၢ်ထံဖိကီၢ်ဖိခဲလၢာ်လွံၢ်ဂၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ်နီၤ ဘၣ်ဝဲဒၣ်ဒီးပှၤကျီၢ်ကန့ၣ် ခံဒုဒီးပှၤမနၢ်တဒုဘၣ်ဒိဘၣ်ထံးအိၣ်ဝဲဒၣ်န့ၣ်နီၤ ဒီးဘၣ်ဟးဂီၤဒီးပှၤဒၢးခံဖျၢၣ် တၢ်ကစီၣ်ပာ်ဖျါန့ၣ်လီၤ. KNU မိကီၢ်ဆၣ် မိကီၢ်ဆၣ်တၢ်ပၢတၢ်ပြးလီၢ်ကဝီၤကိးပူၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ် အကဘီယူၤဒုးသ့ၣ်တဖၣ်န့ၣ် အိၣ်ဝဲဒၣ်ဖဲတီအူ အကဘီယူၤသန့မးနီၤ ဖဲ 2023 နံၣ်နီၤ 2023 လါနိၣ်ဝ့ဘၢၣ်အသီ 20 တုၤလၢ 21 သီနီၤ ခံသီတီၢ်ကိးပူၤန့ၣ် ဟဲခးလီၤဝဲဒၣ်ဒီးကဘီယူၤလၢ KW KW အဝဲဒၣ်အသုး အဝဲဒၣ်ကဘီယူၤမျိုးစားမးနီၤ ဒီး Jet Fighter ကဘီယူၤန့ၣ်နီၤ ဒီး MI-35 အဝဲဒၣ် helicopter သ့ၣ်တဖၣ်န့ၣ် ဟဲခးဝဲဒၣ်ဖဲဒၣ်ဝဲၢ်တူမုၢ်နုာ်တကပၤနီၤ ဝဲၢ်တူမုၢ်နုာ်အသဝီတကပၤနီၤ ဒီးသင်္ကန်းပင် သင်္ကန်းပင်သဝီနီၤ ဇလိာ်ကၠံသဝီ ရှမ်းပင်ချောင်းသဝီ မၣ်ညင်းဆူၣ်သဝီဒီး ငါးစံလီၤသဝီ တဲဆူၣ်က့ တဲဆူၣ်သဝီနီၤ သဲကိသဝီဒီး ငနွါစဲးသဝီ သဝီသ့ၣ်တဖၣ်ကိးပူၤန့ၣ် ဟဲခးလီၤဝဲဒၣ်ဒီး Jet Fighter ဒီးကဘီယူၤန့ၣ် ဟဲခးဒီး စဲးလးမးနီၤ စဲး အဝဲဒၣ် Oligar သ့ၣ်တဖၣ်ဒီးအဝဲဒၣ် ပှဲၤပှဲၤန့ၣ်နီၤ ခးလီၤဝဲအိၣ်ဃုဘျီနီၤ ဒီးဟဲခးလီၤတၢ်ဒီးကဘီယူၤ ဟဲခးလီၤတၢ်လၢဝဲဒၣ် တၢၤလီၤမ့ၣ်ပိၢ်န့ၣ် အိၣ်ဝဲဒၣ်ဃုဘျီနီၤ ခဲလၢာ်ပာ်ဖှိၣ်အိၣ် 12 ဘျီန့ၣ်နီၤ ဟဲတၢၤလီၤတၢ်ဒီးကဘီယူၤမ့ၣ်ပိၢ်ဖးဒိၣ်န့ၣ် အိၣ်ဝဲဒၣ် နွံဘျီနီၤ မ့ၣ်ပိၢ်လၢ ပေါင် 500 နီၤ မ့ၣ်ပိၢ်သ့ၣ်တဖၣ်န့ၣ် အိၣ်ဝဲဒၣ်နွံဘျီန့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤဒုၣ်ဒါသုးမီၤစိရိၤန့ၣ် အသူဝဲဒၣ်ကဘီယူၤ အသူဝဲကဘီယူၤ KW KW အမျိုးစားန့ၣ် ကဘီယူၤတခါလၢအဝဲအလီၤတဲာ်ဝဲဒၣ်မဟါလၢ ကရံၣ်နံၤကီၢ်စဲၣ်နီၤ ကဘီယူၤတခါန့ၣ်လီၤ. တဲဝဲဒၣ်ကဘီယူၤတခါန့ၣ် အသူဝဲအါကတၢၢ်လၢခဲန့ၣ် ကဘီယူၤလၢအဟံးဝဲဒၣ်လၢ Russia အိၣ်ကဘီယူၤဖးဒိၣ်သ့ၣ်တဖၣ်န့ၣ် အတၢ်တဟဲယူၤနီတမံၤဒံးဘၣ်. ခီဖျိဟဲယူၤဝဲန့ၣ် ကစၢၢ်ခိၣ်ကလိကျါနီၤ လၢတၢ်စူၤတၢ်ကတ့ၢ်န့ၣ် ယူၤဝဲတညီယဘၣ်. တၢ်လၢကဘီယူၤဒုးသုးလၢအနီၣ်စိပီၤသ့ၣ်တဖၣ်န့ၣ် ပဘၣ်ယူၤလၢတၢ်ပျီပူၤလၢမဲာ်မုၢ်ခိၣ်မတၤန့ၣ် လၢသဲကၤတယၣ်သ့ၣ်တဖၣ်နီၤ ဒ်သိးဝဲသ့ၣ်ထံဒိၣ်ကီၢ်လဲၢ်န့ၣ် နဟဲယူၤလၢကစၢၢ်ခိၣ်ကလိကျါန့ၣ် ထဲအဝဲယူၤန့ၣ် တလိၣ်ခးဘၣ် ဝဲဘျဲၣ်ဒီးကစၢၢ်န့ၣ် တၢ်လီၤတဲာ်ဖဲန့ၣ်လီၤ. အဟဲမ့ၢ်ယံၤဒီးခးတၢ်တဘၣ်ယံၤဘၣ်မးနီၤ ဘၣ်တဲန့ၣ် အယံၤဝဲမ့ၢ်ဘူးဒီး မ့ၢ်ကထိလီၤအသးဒီး ထိလီၤဒီး ယူၤချ့သလဲၣ်န့ၣ် ဘၣ်ဝဲဒီးကစၢၢ်န့ၣ် ကဘၣ်လီၤတဲာ်. မ့ၢ်လၢကဘီယူၤကွဲးလၢ အဝဲဒၣ် KW နီၤ KW KW ကဘီယူၤအမျိုးစားန့ၣ် ဟံးန့ၢ်ဝဲဒၣ်လၢတရူးန့ၣ် ကဘီယူၤခါန့ၣ် အနီၢ်နီၢ်ကဘီယူၤဝဲန့ၣ် အဝဲသ့ၣ်တဲဝဲဒၣ်န့ၣ် ကဘီယူၤန့ၣ် မ့ၢ်ဝဲဒၣ်လၢကဘီယူၤပှၤနီၣ်လိထီၣ်သးကဘီယူၤလီၤနီၤ. အတၢ်ဆံးအတၢ်ဖှံ အစဲးနာ်က့ကဆံး ဒီးအဝဲဒၣ်အီၣ်သိန့ၣ်စှၤ တဲဝဲတနၣ်ရံၣ်န့ၣ် တၢ်အီၣ်သိဝဲဒၣ်အကၤလၤန့ၣ် 160 နီၤ ထဲန့ၣ်လီၤ. မ့ၢ်လၢ Jet Fighter အဒိၣ်န့ၣ်ဒီး တနၣ်ရံၣ်န့ၣ် အီၣ်သိအကၤလၤ 700 700 တုၤလၢအဝဲဒၣ် 900 နီၤ. အကၤလၤ 900 န့ၣ် တၢ်တကၤလၤန့ၣ် အိၣ်ယဲၢ်လံမးနီၤ. မ့ၢ်အလံၤန့ၣ်တစှၤဘၣ်န့ၣ် အီၣ်လဲၤဒၣ်ဝဲတၢ်လၢကဘီယူၤန့ၣ် နလိၣ်တဲဘၣ် ကၠူၣ်ဝဲဒ်သိးအဝဲဒၣ်ထံပဲာ်လၢဟဲလီၤန့ၣ် ရီရီလီၤ ဘၣ်သ့ၣ်ညါ. အဘၣ်လၢကဘီ အဝဲဒၣ်ချံကဘီလၢအလဲၤစံၣ်ချ့သ့ၣ်တဖၣ်န့ၣ်ဒီး အဝဲ အသိစံၣ်န့ၣ် ယကွၢ်န့ၣ် ဒ်သိးလၢ ပှၤထံလီၤကၠီန့ၣ် ကၠူၣ်ထီၣ်န့ၣ် ကၠီရီရီနီၤ. အဝဲပလဲၤဒိဘၣ်ကမနီၤ သီၣ်လီၤထၣ်လဲၤတုၤလၢတဃီထၣ်န့ၣ် အထီၣ်တဘၣ်န့ၣ် တံၢ်တၢ်ဝဲဒၣ် 3 နၣ်ရံၣ်နီၤ. 3 နၣ်ရံၣ်ဘျဲၣ်ဘၣ်ဒီး ကတံၢ်တၢ်ထဲန့ၣ်လီၤ. အထီၣ်တပၤနီၤ အလီၤတပၤန့ၣ် စးထီၣ်တဃီထၣ်န့ၣ် တုၤလီၤလၢသီၣ်လီၤထၣ်န့ၣ် ကအိၣ်လၢ 1 နၣ်ရံၣ်ဘျဲၣ်လီၤ. ဖးချ့ညါက့ၤနီၤ အသိန့ၣ် သ သိန့ၢ်ကလၢၢ်ဆၢလဲၣ်န့ၣ် အလံာ် 200 ဘျဲၣ် လံာ် 200 ဘျဲၣ်န့ၣ် ကဆိကမိၣ်နီၤ အဝဲဒၣ်တပံၤပာ်ဖးဒိၣ်န့ၣ် 200 ဘျဲၣ်န့ၣ်နီၤ. အကန့ၣ်အဃိန့ၣ် ကဘီယူၤန့ၣ် တလိၣ်တဲလၢၤဘၣ် ကန့ၣ်အဃိန့ၣ် အကဘီယူၤန့ၣ် အဝဲသူဝဲဒၣ် အဝဲဒၣ်ကဘီယူၤလံ K8W ကန့ၣ်အဃိန့ၣ် အဝဲဒၣ်အီၣ်တၢ်သိစှၤက့နီၤ ခံမံၤတမံၤန့ၣ် အဝဲဒၣ်အီၣ်သိစှၤ ဒီးလၢတၢ်ယူၤတၢ်ဆူးတၢ်ကတ့ၤန့ၣ် ကဘီယူၤန့ၣ်ဖှံမးနီၤ အယူၤတၢ်ဆူးတၢ်ကတ့ၤန့ၣ်သ့ဒၣ် အယူၤဒီးချ့က့ၤ အလဲၤတဲဝဲန့ၣ်မးနီၤ. အန့ၣ်နၢ်ဟူဘၣ်လၢ နတဲသုးခိၣ်လၢအဟဲမၤ CDM မးနီၤ အနီၢ်ကဘီယူၤဖိန့ၣ် ပာ်ဘျုးဂၤမးနီၤ အတဲပၠးမးနီၤ တဲပၠးဝဲကန့ၣ် ယကနၣ်ဖဲန့ၣ် ယနၢ်ဟူဘၣ်ဖဲန့ၣ် တဲပၠးမိၢ်ပၢ်သရၣ်သမါန့ၣ်လီၤနီၤ. ကဘီယူၤန့ၣ် အနီၢ်နီၢ်န့ၣ် ဟံးန့ၢ်ဝဲအခါန့ၣ် မ့ၢ်ဝဲဒၣ်လၢကဘီယူၤလၢ တဲဒ်လဲၣ် အဝဲ ပနီၣ်လိာ်သးကဘီယူၤမး ကဘီယူၤလၢဟဲလၢ original အဒံဆံန့ၣ်ဂီၤ အမိၢ်ပှၢ်န့ၣ်ဝါ ဘၣ်ဆၣ်သနာ်က့န့ၣ် တၢ်ဟဲတုၤလၢဘျီန့ၣ် အဝဲမၤက့ၤဝဲအလါန့ၣ် ကဘီယူၤန့ၣ် အဝဲဖူက့ၤဝဲ အဝဲဒၣ် အဘျူးမးနီၤ အလါတမံၤမး မၤဝဲလၢအဘျူးဘျီ တဘျီန့ၣ် ထီထီၣ်က့ၤဝဲ ကျိစဲးလးသ့ၣ်န့ၣ်မးနီၤ ပှၤဖဲအလံၤကၢသ့ၣ်တဖၣ်န့ၣ် အဝဲဒၣ်မ့ၣ်ပိၢ်သ့ၣ်တဖၣ်လီၢ်ကဒဲ အဝဲထီထီၣ်က့ၤဝဲမးနီၤ အကစၢ် ပျ့ၣ်ထီၣ်က့ၤဝဲမးနီၤ အကစၢ် မ့ၢ်တဲဒ်လဲၣ် အဝဲဒၣ် ဒၣ်ပျဲမး တဲနီၤ ယိၤဒၣ်နီၤ တဲနီၤက့ၤဝဲန့ၣ် အကန့ၣ်အဃိန့ၣ် သူဝဲအါကတၢၢ်ယၤ ကဘီယူၤန့ၣ် တၢ်မ့ၢ်လီၤတဲာ်လီၤတဲာ်အါတၢ်တကျါနီၤ မ့ၢ်ကဘီယူၤဖးဒိၣ်လၢ jet fighter ဖးဒိၣ်လၢအခိၣ်သၣ်ဃံ နိၣ်ကၠူကၠူန့ၣ်တအိၣ်ဘၣ် ကဘီယူၤခါန့ၣ် အယူၤဝဲ ဒ်သိးကဘီယူၤန့ၣ်နီၤ တၢ်ကဘီယူၤ ကန့ၣ်အဃိန့ၣ် အဟဲခးလီၤတၢ်ဖဲသုးက့သၢန့ၣ် အဝဲဒၣ်ကဘီယူၤတခါန့ၣ် တဲပၠးမးနီၤ ဒ်သိးအလီၤတဲာ်လၢဝဲဒၣ်ကရံၣ်နံၤကီၢ်စဲၣ်ကဘီယူၤတခါ တခါဃီလီၤနီၤ အဟဲခးလီၤတၢ်ဖဲသုးက့သၢန့ၣ် ဘၣ် အဝဲဒၣ်လီၤတဲာ်ဖဲ ဟဲခးလီၤဖဲသဝီလၢ ငနွါစဲးသဝီန့ၣ် ဘၣ်ဝဲဒၣ် ပှၤဖိသၣ်တဂၤ မၢ်အ့စၣ်တၢ်ဖၠိနီၤ နံၣ်အိၣ် 3 နံၣ်, မၤအီၤလ့တဂၤ နံၣ်အိၣ် 5 နံၣ်နီၤ, သၢဂၤတဂၤန့ၣ် မၢ်စ့ဘယဲၣ်နီၤ အနံၣ် 28 နံၣ်, လွံၢ်ဂၤတဂၤန့ၣ် အိၣ်လၢအူလၢ်မ့ၣ်န့ၣ် နံၣ်အိၣ် 62 နံၣ်နီၤ, အတၢ်ဘၣ်ဒိဝဲက့ၤလီၤ တမ့ၢ်လၢအသံက့ၤမးနီၤ, ကိးညါဒ်နီၤ, ဒီးဘၣ်ဝဲဒၣ်ပှၤကျီၢ်န့ၣ်ခံဒု, ဘၣ်ဝဲဒၣ်ဒီးပှၤပနၢ်န့ၣ် တုၤဘၣ်ဒိဘၣ်ထံးအအိၣ်န့ၣ်, မ့ၢ်လၢအူဖိထီၣ်တဂၤအဟံၣ်န့ၣ် တၢ်ဘၣ်ဒီး ပီၣ် 500 မ့ၣ်ပိၢ်နီၤ အူထီၣ်ကျါဃံလၢနီၤ, အဝဲဒၣ်ကဲထီၣ်ဖံးချၢခဲလၢာ်န့ၣ်လီၤနီၤ. KNU လီၢ်ဒိၣ် လီၢ်ကဝီၤ ပၢပြးလီၢ်ကဝီၤနာ်က့န့ၣ် စးထီၣ်လၢ 2023 လါနိၣ်ဝ့ဘၢၣ် 16 သီတုၤလၢ လါနိၣ်ဝ့ဘၢၣ်အသီ 20 န့ၣ် ဒုၣ်ဒါသုးမီၤစိရိၤကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဖဲ သဲကုန်းသဝီနီၤ, အဝဲဒၣ် ဟဲခးတၢ်လၢ helicopter မးနီၤ ဟဲခးတၢ်ဘၣ်ဃုဘျီ, jet fighter နာ်က့န့ၣ် ဖဲသမံၤအ့ကိသဝီန့ၣ် ဟဲတၢၤလီၤမ့ၣ်ပိၢ်ခံဘျီ, ခံဖျၢၣ်နီၤ, ဟဲတၢၤလီၤဝဲန့ၣ် ဟဲခးလီၤတၢ်စဲး အဝဲဒၣ် fighter သ့ၣ်တဖၣ် အဝဲဒၣ် oligarch သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ခံဘျီနီၤ, ဖဲသမံၤအ့ကိသဝီဒီး တံတတံခိၣ်အံၤ, တံတတံခိၣ်နီၤ တံတတံခိၣ်နီၤ, ပှၤကညီကျိာ်န့ၣ် ကွဲးပယီၤကျိာ်ခးတလိၤဘၣ်နီၤ, တၢ်ဘၣ်ဝဲဒၣ်တံတတံခိၣ်မးနီၤ, တံတတံခိၣ်အဝဲဒၣ် အဟံၣ်န့ၣ် အိၣ်ဝဲဒၣ်ခဲလၢာ်စ့ၢ်ကီးန့ၣ်လီၤနီၤ. အဝဲမ့ၢ်တၢ်ကစီၣ်တခါလၢသုးက့သၢလီၢ်ကဝီၤနီၤ ပာ်ဖျါဝဲဒၣ် မ့ၢ်တၢ်ကစီၣ်လၢအမုာ်ဘၣ်နီၤ မ့ၢ်တဲန့ၣ်နီၤ, ဒီးယကစးတဲတၢ်ကစီၣ်ရူၢ်လီၤနီၤ ယကတဲဒီးလၢ အဝဲဒၣ် ပတဲမ့ၢ်လဲၣ် ချီကီၢ်စဲၣ်နီၤ ချီကီၢ်စဲၣ်န့ၣ် ဖဲဖျါနီၤ, ဖျါဒုၣ်ဒါသုးမီၤစိရိၤ ထ့ၡူ ဒုၣ်ဒါသုးမီၤစိရိၤအသုးကလၢၤဖျၢၣ်န့ၣ် တၢ်ဃ့ၢ်ထီၣ်ကွံာ်ဝဲနီၤ တၢ်ဟးထီၣ်ကွံာ်ဝဲမးနီၤ မၤတလိၣ်တဒုးဝဲ ကၢ်ဃၣ်ဟးထီၣ်ဝဲလီၤနီၤ. ချီကီၢ်စဲၣ်ဖျါကီၢ်ဆၣ် ဒုၣ်ဒါသုးမီၤစိရိၤဆီလီၤသးမ့ၢ်လၢခီၣ်သုးရ့ၣ် 268 အသုးကလၢၤတၢ်လီၢ်တီၤန့ၣ် 268 စုဒုၣ်စုတီၤဖီလာ်ဒၣ် အသုးကလၢၤမ့ၢ်ဝဲလၢ ထ့ၡူ အသုးကလၢၤတဖျၢၣ်န့ၣ်နီၤ ဃ့ၢ်ထီၣ်ကွံာ်န့ၣ် ဟးထီၣ်ဝဲမးနီၤ. အဝဲဒၣ်ချီသုးမုၢ်ဒိၣ် ချီတၢ်ဒီသဒၢသုးမုၢ်ဒိၣ်မ့ၢ်လၢ CNDF ဖဲတနံၤညါ ဖဲမဟါနံၤမး လါနိၣ်ဝ့ဘၢၣ် 22 သီန့ၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤဝဲအံၤန့ၣ် ဟးထီၣ်ကွံာ်ဝဲဒၣ်ဒီးနီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ယိၣ်လၢအဝဲဒၣ်ကလူၤဖီၣ်ကမျၢၢ်ထံဖိကီၢ်ဖိကမၤတၢ်ဒီသဒၢလၢကမျၢၢ်ထံဖိကီၢ်ဖိအဃိန့ၣ်နီၤ မိၢ်ပၢ်သရၣ်သမါကမျၢၢ်ထံဖိသ့ၣ်တဖၣ်န့ၣ်နီၤ ဘၣ်ဃးလၢဖျါဒီးကလ့ကျဲသ့ၣ်တဖၣ်န့ၣ် လ့ၤတဂ့ၤလဲၤတဂ့ၤန့ၣ် ထုးထီၣ်လီၤဝဲတၢ်ကစီၣ်ဒီးဟ့ၣ်ပလီၢ်ဘၣ်ဝဲန့ၣ်လီၤနီၤ. ထ့ၡူဒုၣ်ဒါသုးမီၤစိရိၤအသုးကလၢၤအဝဲန့ၣ် ပဝဲဒၣ် ကမျၢၢ်တၢ်ဒီသဒၢချီသုးမုၢ်ဒိၣ်သ့ၣ်တဖၣ်န့ၣ် CNDF အဝဲဒၣ် သ့ၣ်တဖၣ်န့ၣ်နီၤ ပှၤသံကွၢ်အီၤဒီး ဘၣ်ဆၣ်နာ်က့န့ၣ် ပှၤသံကွၢ်တန့ၢ်ဘၣ်မး ခီပညီလၢ ထီၣ်ရှဲကတၢၢ်လီၢ်တၢ်ကျဲန့ၣ် မ့ၢ်န့ၢ်ဘၣ်ကျိချံပှၤသၣ်န့ၣ် တသ့ၣ်ညါဝဲဒံးဘၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် ဖဲဆ့ကီၢ်စဲၣ် ဖျါကီၢ်ဆၣ်အကိပူၤန့ၣ် ဖဲလၢ ဘၣ်စခါနီၤ ဘၣ်ဒုၣ်ဒါသုးမီၤစိရိၤအသုးကလၢၤ ဖဲလါနိၣ်ဝ့ဘၢၣ် 15 သီခါနာ်က့န့ၣ် ပှၤလဲၤထီၣ်သ့န့ၢ်ဝဲဒၣ်ဒီး ပှၤလဲၤထီၣ်သ့စခါဆၢကတီၢ်အခါန့ၣ် CDF သ့ၣ်ဖိသ့ၣ်တဖၣ်န့ၣ် ထီၣ်ရှဲလဲၣ်မၤပျီဒိၣ်အူဝဲကျဲဃံလၤန့ၣ်လီၤနီၤ. တကးဒံးဘၣ်လၢဖျါကီၢ်ဆၣ်လၢဒုၣ်ဒါသုးမီၤစိရိၤ 269 အသုးကလၢၤစုဒုၣ်စုတီၤဖီလာ်လၢသံၣ်ဘှါ အသုးကလၢၤနာ်က့န့ၣ် CNDF သ့ၣ်တဖၣ်လါနိၣ်ဝ့ဘၢၣ် 19 သီအခါန့ၣ် လဲၤထီၣ်သ့န့ၢ်ဝဲဒၣ်စခန်း အိၣ်လီၤန့ၢ်ဝဲဒၣ်စုကဝဲၤကျိချံဖိသၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤ. ဆီကီၢ်စဲၣ် ဆီသုးမုၢ်ဒိၣ်ဒီး ဆီသုးမုၢ်ဒိၣ်အိၣ်ပှဲၤယၤနီၤ, တဲဝဲဒၣ် ချင်းအမျိုးသားတပ်မတော် ဆီသုးမုၢ်ဒိၣ်မးနီၤ, ချင်းသးကွဲးဝဲန့ၣ် အဝဲဒၣ်တၢ်ဒီသဒၢသုးမုၢ်ဒိၣ်နီၤ, အဝဲဒၣ် ဒီကလုာ်တၢ်ဒီသဒၢသုးမုၢ်ဒိၣ်နီၤ, သုးပာ်ဖှိၣ်သ့ၣ်တဖၣ်န့ၣ် အသုးန့ၣ်ကဖုအါက့နီၤ, မၤဝဲဒၣ် မြို့သိမ်းတိုက်ပွဲ မး စးထီၣ်သ့ဝဲဒၣ်ခူဝ့ၢ်အတၢ်ဒုးန့ၣ်နီၤ, ဒီးကီၢ်စဲၣ်ဒီတဘ့ၣ်အကိပူၤန့ၣ် စးထီၣ်မၤတၢ်ဒုးအဃိန့ၣ်နီၤ, ဒုၣ်ဒါသုးမီၤစိရိၤပၤန့ၣ် ဟဲခးလီၤတၢ်ဒီး အတၢ်ကဘီယူၤအိၣ်ဝဲဘျီဘျီနီၤ, ဒီး ကန့ၣ်အဃိန့ၣ် ကဘီယူၤခးတၢ်န့ၣ် ဘၣ်သံဝဲဒၣ်ဖိဒံဖိသၣ်လၢအသးနံၣ်တပှဲၤဒံးဘၣ် ခီပညီ ဖိသၣ်သးနံၣ်လၢ 18 နံၣ်တပှဲၤဘၣ်န့ၣ် ဘၣ်သံဝဲဒၣ်အါအါဂီၢ်ဂီၢ်န့ၣ် သ့ၣ်ညါဘၣ်န့ၣ်လီၤ. မ့ၢ်ဝဲဒၣ်လၢဆီကီၢ်စဲၣ်တၢ်ကစီၣ်တဘိဒီး ဘျီအံၤတဲလၢလါၡိနီၤ လါၡိ ယိၤဒိၣ်ကီၢ်စဲၣ်ကလံၤစိးမးနီၤ ဖဲလါၡိန့ၣ် ဒုၣ်ဒါသုးမီၤစိရိၤအသုးကျိၤလၢဟဲမတၢ်မၤစၢၤနီၤ, တၢ်ဒုးကဲထီၣ်ဝဲဒၣ် PSLF TNLA သုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်န့ၣ် ပှၤသ့န့ၢ်ဝဲတၢ်စုကဝဲၤန့ၣ် ကျိန့ၣ်သၢခိၣ်နီၤ, အဝဲဒၣ် TNLA ပှၤတၢ်ကစီၣ်ပှဲၤကျိၤသန့ထုးထီၣ်လၢတၢ်ကစီၣ်န့ၣ်လီၤနီၤ, ဖဲလါနိၣ်ဝ့ဘၢၣ် 23 သီ တနံၤညါလီၤနီၤ. မုၢ်ဃ့ၢ်ထီၣ် 12 နၣ်ရံၣ် 45 မံးနံးအဆၢကတီၢ် ဖဲသ့ၣ်နံၤတကပၤန့ၣ် ဒုၣ်ဒါသုးမီၤစိရိၤအသုးကျိၤနီၤ အသုးကျိၤသ့ၣ်တဖၣ်န့ၣ် ဖဲလါၡိကီၢ်ဆၣ်ဖဲနၢ်တူၢ်သဝီအဂီၤထံးန့ၣ်နီၤ ဘၣ်တိသဂၢၢ်ဝဲဒၣ် တအီပလီၤသုးမုၢ်ဒိၣ် TNLA သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ် ဒီးနီၤ ပှၤသ့န့ၢ်ဝဲဒၣ်တၢ်စုကဝဲၤသၢခိၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ် ဖဲဂီၤခီ 6 နၣ်ရံၣ်အခါ ဖဲလါၡိကီၢ်ဆၣ်ကိပူၤ ဒုၣ်ဒါသုးမီၤစိရိၤ လၢမၠဲၣ် အဒ်သိးအသုးကလၢၤတကပၤနာ်က့န့ၣ် တအီပလီၤသုးမုၢ်ဒိၣ် PSLF ဒီး TNLA သုးမုၢ်ဒိၣ်ပာ်ဖှိၣ်သ့ၣ်တဖၣ်န့ၣ်နီၤ လဲၤထီၣ်ခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤန့ၣ် ဟဲခးတၢ်ဒီးကဘီယူၤလၢ Y12 နီၤ, အသူဝဲလၢကဘီယူၤလၢနပၤန့ၣ် သူဝဲလၢ Y12 နီၤ, ဟဲခးလီၤတၢ်အိၣ်ဝဲခံဘျီနီၤ ဒီး jet fighter န့ၣ် လၢ jet fighter န့ၣ် ဟဲခးလီၤတၢ်အိၣ်ဒၣ်ယဲၢ်ဘျီနီၤ, တၢ်လၢ jet fighter န့ၣ် ကမ့ၢ်ဝဲလၢကဘီယူၤဖးဒိၣ်လၢပတဲလၢ jet fighter နီၤ, အိၣ်ဝဲဒၣ်ယဲၢ်ဘျီန့ၣ် ဟဲခးစၢၤဝဲဒၣ်အိၣ်ဒၣ်သ့ၣ်ညါဘၣ်န့ၣ်လီၤနီၤ. အဒ်န့ၣ်အသိးလၢလါနိၣ်ဝ့ဘၢၣ် 22 သီ ဖဲမဟါတနံၤမး ဖဲနၢ်ခါကီၢ်ဆၣ်အကိပူၤနာ်က့န့ၣ် ဒုၣ်ဒါသုးမီၤစိရိၤ အသုးကလၢၤလၢကွဲးလၢ စခန်းသိတ်ကုန်း နီၤ ဒီး ဟဲခးလီၤတၢ်ဒီးကဘီယူၤလၢ MiG 29 နီၤ, YAK 130 သုးကဘီယူၤဖးဒိၣ်သ့ၣ်တဖၣ်န့ၣ် ဟဲခးလီၤဝဲဒၣ် အိၣ်ဝဲလွံၢ်ဘျီ, ဟဲခးစၢၤဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. TNLA နာ်က့န့ၣ် ခးဝဲမနုၤ တၢ်ကစီၣ်ကိၢ်ကိၢ်လၢ တၢ်ကစီၣ်တနံၤညါခဲလၢာ်လီၤနီၤ. ဒီးကစဲးတဲဘၣ်ဝဲဒၣ်လၢကရံၣ်နံၤကီၢ်စဲၣ်နီၤ. ကရံၣ်နံၤကီၢ်စဲၣ်န့ၣ် တဲဝဲဒၣ်လၢပယီၤကျိာ်န့ၣ်နီၤ, အဆုံးသတ်တိုက်ပွဲအတွက်နီၤ ပြည်သူလူထု၏ ပူးပေါင်းပါဝင်မှုကို တောင်းခံကြောင်းနီၤ KNDF ဖယ်ခုံဇုန် ကြေညာနီၤ. တၢ်ဒုးလၢအကတၢၢ်ဘျီဝဲမးနီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဃ့ကညးဝဲလၢပာ်ဖှိၣ်မၤသကိးမးနီၤ. KNDF ဝဲဒၣ်ကရံၣ်နံၤသုးမုၢ်ဒိၣ်နီၤ, ကရံၣ်နံၤတၢ်ဒီသဒၢသုးမုၢ်ဒိၣ်နီၤ, အိၣ်ဝဲဖဲဖယ်ခုံ လီၢ်ခၢၣ်သးမးနီၤ အလီၢ်ကဝီၤန့ၣ် ထုးထီၣ်လီၤတၢ်ကစီၣ်နီၤ. တဲဝဲဒၣ်အဆုံးသတ်တိုက်ပွဲန့ၣ် အဂီၢ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ပာ်ဖှိၣ်မၤသကိးဘၣ်တက့ၢ်န့ၣ် ဃ့ကညးထီၣ်ဝဲဒၣ်လၢ ဃ့ကညးထီၣ်ဝဲဒၣ်ဒီးကရံၣ်နံၤသုးမုၢ်ဒိၣ် တၢ်ဒီသဒၢသုးမုၢ်ဒိၣ်မ့ၢ်လၢ KNDF ဖယ်ခုံဇုန်နီၤ, ထုးထီၣ်လီၤဝဲတၢ်ကစီၣ်ဖဲတနံၤညါအံၤလီၤနီၤ. တဲဝဲဒၣ်အဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်လၢ နွေဦးတော်လှန်ရေး အဂီၢ်မးနီၤ, ခီဖျိတၢ်ယီၤထီၣ်သီတၢ်ဒုးအဝဲအံၤန့ၣ် တၢ်ပၢၢ်ဆၢတၢ်ဒုးအဝဲအံၤန့ၣ် ပကမၤလၢတၢ်ဒုးလၢအကတၢၢ်တဘျီမးနီၤ. ကန့ၣ်အဃိန့ၣ် ကရံၣ်နံၤကီၢ်စဲၣ်န့ၣ် စးထီၣ်ဝဲမၤတၢ်ဒုးလၢ လါနိၣ်ဝ့ဘၢၣ် 11 သီန့ၣ် အဝဲဒၣ် operation လၢအဝဲဒၣ် 11/11 operation နီၤ, အဝဲဒၣ်တၢလွံၢ်ဖျၢၣ်မးနီၤ. စးထီၣ်မၤဝဲန့ၣ် ဖဲဖယ်ခုံ ပင်လောင်း မိုးဗြဲ လၢမုၢ်ထီၣ်တကပၤဒီးနီၤ ဃိလိာ်ကျိမုၢ်ထီၣ်အံၤဘၣ်နီၤ, အဝဲဒၣ် ပဝဲဒၣ်တၢ်ပၢၢ်ဆၢသုးသ့ၣ်တဖၣ်အံၤနီၤ, အဝဲဒၣ်နီၣ်ဂံၢ်အဘါအါထီၣ်ဝဲမးနီၤ, အိၣ်ဝဲဒၣ်န့ၣ် ဒုးသ့ၣ်ညါဘၣ်ဝဲန့ၣ်လီၤနီၤ. ပဒီးမၤဝဲဒၣ်တၢ်ထီၣ်ဒုးဝ့ၢ်တၢ်ထီၣ်ဒုးအံၤနီၤ, ကကဲထီၣ်သး အဝဲဒၣ်စဲးကဲထီၣ်သးကွ့ၢ်ကွ့ၢ်လီၤမးနီၤ. ကန့ၣ်အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ပလိၣ်ဘၣ်တၢ်ဂံၢ်တၢ်ဘါလၢကမျၢၢ်ထံဖိကီၢ်ဖိမးနီၤ, ဒီးကမျၢၢ်ထံဖိသ့ၣ်တဖၣ်န့ၣ်ဒီး ကဘၣ်ဝန်းရံမးနီၤ, ကဘၣ်ဒီသဒၢဝဲအဝဲဒၣ်သုးမုၢ်ဒိၣ်ယဲမးနီၤ. ဒီး KNDF အိၣ်ဒၣ်အဂ့ၢ်န့ၣ် KNDF ဖယ်ခုံဇုန် ပှၤဘၣ်မူဘၣ်ဒါတဂၤစံးဒၣ်ဝဲန့ၣ်လီၤနီၤ. အဆုံးအဖြတ်တိုက်ပွဲကာလ ခီဖျိ တၢ်ဆၢတဲာ်မး, တၢ်ဆၢတဲာ်ဖဲတၢ်ဒုးအဆၢကတီၢ်ဆၢခါအံၤန့ၣ်နီၤ, ပဝဲဒၣ်တၢ်ပၢၢ်ဆၢ ပတၢ်ပာ်သးမးနီၤ, ပ ပဆုံးဖြတ်လီၤပသးန့ၣ် ပဆုံးဖြတ်လၢ တဲာ်တဲာ်ဖျုးဖျုးလီၤနီၤ. အဝဲဒၣ် ကန့ၣ်အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ပကွဲမုာ်ဘၣ်အီၤနီၤ, ဟဲပာ်ဖှိၣ်မၤသကိးတၢ် ပာ်ဖှိၣ်မၤသကိးဃုာ်ဒီးပဝဲဒၣ်နွေဦးတော်လှန်ရေးနီၤ. နွေဦးတော်လှန်ရေး အဝဲဒၣ်တၢ်ယီၤထီၣ်သီအတၢ်ပၢၢ်ဆၢဝဲအံၤန့ၣ် ပကမၤကွဲးနီၣ်ဘၣ်ဝဲဒၣ် ပတၢ်စံၣ်စိၤတဲစိၤလၢ ပကွဲးနီၣ်ဘၣ်တၢ်စံၣ်စိၤအဂီၢ်န့ၣ်မ့ၢ်နီၤ, ပကွဲးနီၣ်သကိးဘၣ်တက့ၢ်န့ၣ် ဃ့ကညးထီၣ်ဒီး ဆီၣ်သနံးထီၣ်ဝဲန့ၣ်လီၤနီၤ. ကမျၢၢ်ထံဖိကီၢ်ဖိ တကပၤန့ၣ် ဒုၣ်ဒါသုးမီၤ ဒုၣ်ဒါ ကမျၢၢ်ထံဖိဒီး ဒုၣ်ဒါသုးမီၤစိရိၤတကပၤန့ၣ် အတၢ်ဟူးတၢ်ဂဲၤမ့ၢ်အိၣ်သ့ၣ်တဖၣ်န့ၣ် အဝဲဒၣ် ဆှၢတၢ်ကစီၣ်နီၤ လၢပဝဲဒၣ်ကမျၢၢ်တၢ်စိတၢ်ကမီၤန့ၣ်ဒီး ဒ်သိး တၢ်ဘံၣ်တၢ်ဘၢကအိၣ်အဂီၢ်န့ၣ် ဒီးဝဲဒၣ်လူၤကနၣ်တၢ်ကစီၣ်ဒီး အဝဲဒၣ် ဆှၢန့ၢ်တၢ်ကစီၣ်မး ဒုးကျၢဘၣ်ဝဲဒၣ် ပတၢ်ပၢၢ်ဆၢကရူၢ်ကရၢသ့ၣ်တဖၣ်နီၤ ဒီးမၤစၢၤဘၣ်နီၤ ဒီးလၢအဝဲဒၣ်လၢဂံၢ်လၢဘါက့ဒီး ဒီးတၢ်အီၣ်တၢ်အီဝံစိဒီစဲသ့ၣ်တဖၣ်န့ၣ် ပာ်ဖှိၣ်မၤသကိးဘၣ်တက့ၢ်န့ၣ် ဃ့ကညးထီၣ်ဝဲဒၣ်န့ၣ်လီၤ. တၢ်ဃ့ကညးထီၣ်တၢ်ဖီခိၣ်သ့ၣ်တဖၣ်အံၤန့ၣ် အဝဲဒၣ်မ့ၢ်သ့ၣ်ညါဝဲ မ့ၢ်အဲၣ်ဒိးသ့ၣ်ညါလီၤတံၢ်လၢအသေးစိတ်မး အလီၤတံၢ်လီၤဆဲးတခီန့ၣ် အဝဲဒၣ် ဃ့ အဝဲဒၣ် ကွဲးထီၣ်လံမးနီၤ အဝဲကွဲးထီၣ်လၢ စစ်ဗျူဟာမှတ်တမ်း နီၤ KNDF ဖဲခိၣ်စိ အဝဲဒၣ် ဆဲးကျိးဘၣ်ဖဲန့ၣ်န့ၢ်သ့ဝဲဒၣ်န့ၣ်လီၤ. ပဝဲဒၣ်ကရံၣ်နံၤ သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် မၤဝဲဒၣ်တၢ်လွံၢ်ဖျၢၣ် တၢ်ထီၣ်ဒုးန့ၣ် ဖဲလွဲၢ်ကီၢ် မိၢ်ဘဲ ဖဲခိၣ် လီၢ်ကဝီၤသ့ၣ်တဖၣ်န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ် အစှၤကတၢၢ်န့ၣ် အဖျၢၣ် 20 လံနီၤ စခန်းသ့ၣ်တဖၣ်နီၤ သုးကလၢၤန့ၣ် အိၣ်ဝဲဒၣ်အဖျၢၣ် 20 လံန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲဒၣ်မ့ၢ်တၢ်ကစီၣ်လၢအမုာ်ခဲလၢာ်နီၤ ကရံၣ်နံၤနာ်က့န့ၣ် တၢ်ကစီၣ်မၤလီၤမၢ်နီၤ နာ်က့တၢ်ကစီၣ်န့ၣ် ပနၢ်ဟူဘၣ်မးနီၤ ပတဲလၢ အဝဲဒၣ် YouTube channel တထံၣ်ဘၣ်လၢအ post လီၤတထံၣ်ဘၣ် ထံၣ်ဘၣ်ခဲတခါနီၤ အဝဲဒၣ်လၢ ခွန်ဘီထူးနီၤ တဲလီၤတၢ်ခဲအံၤခဲလၢာ်နီၤ ဃ့ကညးတၢ်ပှၤကမျၢၢ်ထံဖိ ပာ်ဖှိၣ်မၤသကိးမးတဒၣ် ဒီးတၢ်ကစီၣ်န့ၣ် ယထံၣ်ဘၣ်တခါနီၤ ယတဲဘၣ်တကဲလၢအဝဲဒၣ် ပှၤလၢပှၤစံၣ်ထီၣ်သ့ၣ်တဖၣ်နီၤ နီၢ်နီၢ်တခိၣ်န့ၣ်တဲဒၣ် လၢယိၤဒိၣ်ကီၢ်စဲၣ်လၢ PNLA ဘၣ် PNLA လၢအဝဲထီၣ်တၢ်ဒုးသုးမီၤစိရိၤတဖုက့နီၤ အဝဲဒၣ်ပမ့ၢ်ဃ့အီၤန့ၣ်ဒီးမးန့ၣ် ဟ့ၣ်ဝဲခွဲးဒၣ် ဘၣ်ဆၣ်သနာ်က့တၢ်ကစီၣ်ဟးထီၣ်ဒီးဖဲ မုၢ်ကိးလီၤန့ၣ် ဖဲတနံၤညါမးနီၤ တဲဝဲဒၣ် PNO န့ၣ် ခီဒီး ပလောင်ပြည်သူ့စစ် နီၤ ပအိၣ်ဧါ ပလောင်ဘၣ်ဒီးပလောင်နီၤ ပအိၣ် ပအိၣ် sorry PNO န့ၣ် ပအိၣ်နီၤ တီသူမးနီၤ တီသူအသုးမုၢ်ဒိၣ် သုးမုၢ်ဒိၣ်မ့ၢ်ဝဲဒၣ် အပြည်သူ့စစ် မးနီၤ အပြည်သူ့စစ် အသုးခိးဟံၣ်ခိးတဝီသုးသ့ၣ်တဖၣ်န့ၣ် တၢ်ပ့ၤဃာ်ပှၤကျဲနီၤ ပာ်ဖှိၣ်ပာ်သကိးဝဲဒၣ်ဒီးဒုၣ်ဒါသုးမီၤစိရိၤနီၤ ကျဲလၢပှၤလဲၤလၢပ့ၤလီၤလၢ ဖဲခိၣ်ပ့ၤလီၤတပၤန့ၣ်ယါနီၤ ကျဲန့ၣ် တၢ်ခဲအံၤန့ၣ် တနံၤညါတၢ်ပ့ၤဃာ်ဝဲန့ၣ် ပှၤလဲၤတန့ၢ်လၢၤဘၣ်နီၤ အဝဲ နလဲၤတန့ၢ်ဝဲယါန့ၣ်ဒီး နအိၣ်တ့ၢ်လၢ လွဲၢ်ကီၢ်ဝဲၢ်ခါန့ၣ် အိၣ်တန့ၢ်န့ၣ် ပှၤစံၣ်ထီၣ်ခဲလၢာ်လံမးတဒၣ် ကအိၣ်တ့ၢ်ဒံး ကအိၣ်တ့ၢ်တနီၤဒံးနီၤ အစံၣ်ထီၣ်ဒီး အါလၢအလၢာ်လံမး ပတဲန့ၣ် ပထံၣ်ဘၣ်ဒီးပှၤကရံၣ်နံၤဖိသ့ၣ်တဖၣ်န့ၣ် တဲဝဲယါန့ၣ် တစံၣ်ထီၣ်လၢာ်တအိၣ်နီတဂၤလၢၤဘၣ် တၢ်ဒုးဖးဆူၣ်ညါဒီး ပှၤကထီၣ်သ့လၢန့ၣ်လီၤမးနီၤ ဝ့ၢ်န့ၣ်မ့ၢ်တဲန့ၣ် မ့ၢ်ပှၤသ့န့ၢ်တဝၢ်လဲၣ် မ့မ့ၢ်လၢမဟါန့ၣ် ပာ်ဖျါန့ၣ် သၢပူန့ၣ် တပူန့ၣ် ပှၤထီၣ်သ့န့ၢ်လံမးနီၤ နအိၣ်ထီၣ်ဒီးခံပူဒီး ခံပူန့ၣ်ခါန့ၣ် အိၣ်ဝဲလၢဒုၣ်ဒါသုးမီၤစိရိၤသုးကလၢၤဖးဒိၣ်လၢဝ့ၢ်တကါပူၤလၢကဘီယူၤပျီလၢန့ၣ်ပၤနီၤ အသ့ဝဲန့ၣ်တၢ်လီၢ်ခီန့ၣ် ဒ်သိးပသ့ၣ်ညါန့ၣ် မ့ၢ်ဝဲဒၣ်ကၠိမးနီၤ ဒုၣ်ဒါသုးမီၤစိရိၤဆါလီၤပယီၤဒၣ် ဖၠၣ်စိမိၤကၠိတၢ်လီၢ်တတီၤ ဒီးဝဲဒၣ် ထီၣ်တတီၤန့ၣ် မ့ၢ် တခိၣ်န့ၣ်တဲလၢန့ၢ်လိၤလိၤလံ မ့ၢ်အန့ၢ်ဒံးဘၣ် ဒီးအိၣ်ဒံးမးနီၤ အစခါန့ၣ်ဒီးလၢဝ့ၢ်တကါပူၤန့ၣ် အိၣ်ဒံး အပ့ၤမးစခါမးနီၤ မ့ၢ်လၢအဃိၣ်ဃၢၤသ့ၣ်တဖၣ်န့ၣ် ပှၤသ့ပၠးကနၣ်လံမးနီၤ အဝဲဒၣ် လွဲၢ်ကီၢ်ဝ့ၢ်အဃိၣ်ဃၢၤန့ၣ် တကးဒံးဘၣ် လွဲၢ်ကီၢ်ဝ့ၢ်ခဲအံၤန့ၣ်ဒီး ကရံၣ်နံၤသုးမုၢ်ဒိၣ်န့ၣ် ဝဲဃးဝဲကွၢ်ဆွးလံမးနီၤ အိၣ်ဒၣ်ဝဲတၢ်ကံၢ်ကီၢ်ပူၤန့ၣ် ဒီးအဝဲဟဲခးလၢတၢ်ဒီးကဘီယူၤန့ၣ် ခးတၢ်ကဘီယူၤဒီးခးလၢဝ့ၢ်ပူၤဒီး ဘၣ်ဝဲကမျၢၢ်ထံဖိကီၢ်ဖိဒၢးန့ၣ် အူထီၣ်ကဲထီၣ်ဝဲန့ၣ်နီၤ ဒီးဘၣ်ဒိဘၣ်ထံးပှၤသံတစှၤလၢ မၤပာ်ဖျါပှၤသံန့ၣ် 60 ဘျဲၣ် 70 80 ထီၣ်လၢန့ၣ်လံနီၤ ဒီးပှၤ သဝီဖိလီၤန့ၣ် မ့ၢ်လၢဝဲဒၣ်သုးဒံးဘၣ်နီၤ သုးလၢကရံၣ်နံၤသုးမုၢ်ဒိၣ်ဒီး လုၢ်ထီၣ်သးမုၢ်ထံပှၤကလုာ်ဒီးကအိၣ်ယဲၢ်နီၤ ပာ်ဖျါဝဲန့ၣ်တဘျုးဂၤလံက့နီၤ အဝဲဒၣ်ပာ်ဖျါထီၣ်ဝဲလၢ ခူၣ်လီၤဘါဘၢဝဲမးနီၤ ခူၣ်လီၤဘါဘၢ ခူၣ်လီၤဝဲအိၣ်တနီၤယနီၤ ကုၢ်လၢမုၢ်အိၣ်တနီၤက့ ဆိကမိၣ်ကရံၣ်နံၤဖိန့ၣ်တနီၤန့ၣ် အဝဲကမ့ၢ်လၢ အဝဲဒၣ်ပှၤဘီသီခါဖိန့ၣ် ပှၤဘူၣ်တၢ်ဖိကအိၣ်ယဘၣ်နီၤ မ့ၢ်တဘူၣ်တၢ်နာ်က့န့ၣ် အဝဲသ့ၣ်န့ၣ်ကမ့ၢ်လၢ ယဆိကမိၣ်မ့ၢ်ခရံာ်ဖိကမ့ၢ်လၢ RC နီၤ တၢ်လၢ RC န့ၣ် မ့ၢ်သံနာ်က့အဒွဲၣ်လၢသးပနဲဝါမးနီၤ အက့အထံအဒွဲၣ်ပနဲဝါက့ ယထံၣ်ဘၣ်ကန့ၣ်နီၤ အဝဲ ကရံၣ်နံၤတၢ်ကစီၣ်န့ၣ်အိၣ်ပှဲၤလီၤနီၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ တဟါညါအဂီၢ်နီၤ စံးဘျုးဘၣ်မိၢ်ပၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီးမၤန့ၢ်အီၤကဲပူၤဒုပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.